ကဲ, ဂီၤနံၤဟါနၤလၢအဂ့ၤ သမူသကိးသ့ၣ်မ့ၢ်နီၤ, အဝဲ ယက update န့ၢ်သုတၢ်ကစီၣ်တခါ, နပယီၤကျိာ်ဒုးအိၣ်လံမ့ၢ်နီၤ, အဝဲန့ၣ် နီၣ်ဂံၢ်တၢတခါန့ၣ် ယဟံးန့ၢ်ဝဲဒၣ်လၢ အဝဲတနံၤညါအံၤ လၢ Cobra အတၢ်ဂ့ၢ်တၢ်ကျိၤ ဖဲသုးက့ဃု, နီၣ်ဂံၢ်ခံခါတခါန့ၣ် အဝဲ Russia ကဘီယူၤဟဲတုၤလၢ မ့ၢ်အီၤလဲၣ်အအိၣ်, ဒီးနီၣ်ဂံၢ်သၢခါတခါန့ၣ် အဝဲ ကီၢ်ပယီၤတၢ်ဂ့ၢ်တၢ်ကျိၤ အဂုၤအဂၤတဖၣ်, ဒီးနီၣ်ဂံၢ်လွံၢ်ခါတခါန့ၣ် North Korea ဒီး South Korea အတၢ်ဂ့ၢ်န့ၣ်လီၤ. ကဲ, နီၣ်ဂံၢ်တၢတခါန့ၣ် အဝဲန့ၣ်န့ၣ် Cobra တနံၤညါအံၤ ထံၣ်ဘၣ်လၢသုးခိၣ်ဒးဘီအိၣ်န့ၣ် အဝဲ တနံၤညါန့ၣ် သုးပယီၤသုးဟဲက့ၤလၢအအိၣ်ခံဂၤမ့ၢ်နီၤ, ဟဲက့ၤစိာ်ဒီးအကျိဝး, ဟဲက့ၤစိာ်ဒီးအကျိဝး, ဟဲက့ၤစိာ်ဒီး အတၢ်ပီးတၢ်လီဒ်သိးအဝဲကျိချံ ဝးချံသ့ၣ်တဖၣ်န့ၣ် ပာ်မ့ၢ်နီၤ, ယထံၣ်လၢအဝဲန့ၣ် page အပူၤ, အဝဲန့ၣ်ခီဖျိလၢ တၢ်အိၣ်သးတၢ်ဂဲၤလိာ်ကွဲ ဒီးအဝဲန့ၣ် social media သ့ၣ်ညါဝဲဒၣ်လၢ မ့ၢ်ဟဲက့ၤဖဲန့ၣ် တၢ်တမၤသံအီၤဘၣ်, ဟဲက့ၤဖဲန့ၣ်န့ၣ် တၢ်ပာ်မူအီၤလီၤန့ၣ် အဝဲဟဲက့ၤမုၢ်ဆါန့ၣ် တနံၤညါန့ၣ် ဟဲက့ၤခံဂၤမ့ၢ်နီၤ, ယထံၣ်လၢအဝဲတီၢ်လၢ page အပူၤ ကိးဒၣ် 2 မံးနံး 3 မံးနံးလီၤမ့ၢ်နီၤ. အဃိသတးန့ၣ်န့ၣ် တနံၤညါန့ၣ် ဟဲက့ၤခံဂၤ, အဝဲန့ၣ်ပှၤလၢဟဲက့ၤန့ၣ်မ့ၢ်ဒၣ်တၢ်မၤလ့လ့, တၢ်မၤလ့လ့အသုးတရူးအဖီလာ်လၢအမ့ၢ်ဝဲဒၣ် ခီၣ်ချ့သုးရ့ၣ်ခံ အပှၤန့ၣ် ဟဲက့ၤဟ့ၣ်လီၤကွံာ်အသး လၢဟဲက့ၤဝဲဒၣ်လၢ ဟဲက့ၤဝဲဒၣ်လၢပှၤကညီကျါန့ၣ် ခံဂၤန့ၣ်လီၤ. တၢ်သ့ၣ်ညါဘၣ်န့ၣ်လီၤ. ဆူမဲာ်ညါတထံၣ်န့ၣ် အဝဲ ဘၣ်ဃးလၢ Russia ကဘီယူၤဟဲတုၤဝဲဒၣ်လၢအဝဲန့ၣ်န့ၣ် အဝဲန့ၣ် နေပြည်တော် န့ၣ် တၢ်ဂ့ၢ်တၢ်ကျိၤဟါန့ၣ် အဝဲယဟံးန့ၢ်အီၤလၢအဝဲန့ၣ်န့ၣ် Myanmar Witness အဝဲန့ၣ် VOA အပူၤမ့ၢ်နီၤ. အဝဲန့ၣ် VOA အပူၤန့ၣ် အဝဲယထံၣ်ဘၣ်လၢ ဖဲမဟါမနၤန့ၣ် ကဘီယူၤန့ၣ် ဘၣ်မနုၤဃိလၢဟဲခးလိာ်သးလၢ သုးက့ယဲၢ်လဲၣ်န့ၣ် အဝဲန့ၣ်န့ၣ်မ့ၢ်ဝဲဒၣ်အစၢခွါဝဲဒၣ် အခီပညီန့ၣ် ကဘီယူၤ jet လေယာဉ် ဒီးကဘီယူၤအဝဲန့ၣ်န့ၣ် တမ့ၢ်ဝဲဒၣ်အပှ့ၤဝဲခဲအံၤဘၣ်. လၢ ဒေါ်အောင်ဆန်းစုကြည် အစိၤလံၤလံၤန့ၣ် အဝဲန့ၣ်န့ၣ် မ့ၢ်အီၤလဲၣ်န့ၣ် စဲဃာ်ဝဲဒၣ် contract ဒီးအဝဲန့ၣ် contract မ့ၢ်နီၤ, စဲဃာ်ဒီးလံာ်ဃုဃာ်ဒီး Putin အသုးမုၢ်ကျၢၤလၢကပှ့ၤဝဲဒၣ်ကဘီယူၤန့ၣ် ဃုဘ့ၣ်မ့ၢ်နီၤ, ဃုဘ့ၣ်ဘၣ်ဆၣ်ဒီး ဟဲဟီန့ၣ် ဟဲတုၤလံတုၤလံတနီၤလံ မ့ၢ်လွံၢ်ဘ့ၣ်မ့တမ့ၢ်ဒီးဃုဘ့ၣ်လီၤ. အဝဲန့ၣ် Myanmar Witness ပာ်ဖျါထီၣ်ဝဲမ့ၢ်နီၤ. လၢတဟဲတုၤအဃိသတးန့ၣ် ပာ်ဃုာ်ဒၣ်ဒီး Russia အပှၤ ကူၣ်ဘၣ်ကူၣ်သ့ ပညာရှင် န့ၣ် ဒီးတဟါန့ၣ် အကိးဝဲဒၣ်မံၤန့ၣ် ယကိးတဘၣ်ယဘၣ်တၢ် Russia ကျိာ် ကိးလၢ Sukhoi ဧါ, အဝဲန့ၣ်န့ၣ် 30 မ့ၢ်နီၤ, တမ့ၢ်လၢ jet fighter ဘၣ်နီၤ, အဝဲန့ၣ်န့ၣ် 30 ကိးဝဲဒၣ် 30 ဒီး S တဖျၢၣ်မ့ၢ်နီၤ, အဝဲန့ၣ်န့ၣ် ဟဲတုၤဝဲဒၣ် တၢ်တဲဝဲဒၣ်လၢဟဲတုၤဝဲဒၣ် ဃုဘ့ၣ်မ့တမ့ၢ်လွံၢ်ဘ့ၣ်န့ၣ်လီၤ. ဘၣ်ဆၣ်န့ၣ် တၢ်ကစီၣ်လၢအဂုၤအဂၤန့ၣ် သ့ၣ်တဖၣ်န့ၣ် တဖျါထီၣ်ဝဲဘၣ်. ဒီးပကွၢ်က့ၤလၢဟဲတုၤဖဲမုၢ်ယဲၢ်နံၤ ဒီးဖဲမဟါမဟါန့ၣ် ပထံၣ်လၢအခးတၢ်န့ၣ် ဆိကမိၣ်သးလၢအဝဲန့ၣ်န့ၣ် ကစၢ်ကွၢ်ဝဲအကျိချံ ဒီးကစၢ်ကွၢ်ဝဲဒၣ် ဒ်သိးပကတဲကစၢ်ကွၢ်ဝဲအကျိချံ ဒီးကစၢ်ကွၢ်ဝဲဒၣ် အကျိမိၢ်ပှၢ် ကစၢ်ကွၢ်ဝဲအကျိချံ ဒီးကစၢ်ကွၢ်ဝဲအကဘီယူၤ မ့ၢ်အတၢ်ထံၣ်အီၤမ့ၢ်အိၣ်ထဲလဲၣ်တအိၣ်ထဲလဲၣ်မ့ၢ်နီၤ, ဒီးကဘီယူၤလၢဟဲခးတၢ်လၢသုးက့ယဲၢ်န့ၣ် အါတက့ၢ်လၢ ဟးထီၣ်လၢတီအူ ဒီးလၢအဝဲန့ၣ် နေပြည်တော် န့ၣ်လီၤ. တမ့ၢ်ကဘီယူၤလၢဟးထီၣ်လၢ အဝဲန့ၣ်မီၣ်လမၠဲၣ်တပၤဘၣ်. အဝဲန့ၣ် တၢ်သ့ၣ်ညါဘၣ်ဒ်န့ၣ်တခါ, ဆူမဲာ်ညါန့ၣ် တထံၣ်န့ၣ် အဝဲ တၢ်လၢယအဲၣ်ဒိးတဲ တၢ်ကစီၣ်အဂုၤအဂၤသ့ၣ်တဖၣ်မ့ၢ်နီၤ, တနံၤညါအံၤဒီး ပှၤကွဲးလၢတၢ်ကစီၣ်ပှၤတခါ, မ့ၢ်အီၤလဲၣ် ပှၤကညီသိၣ်တဂ့ၤသးဒိၣ်ဝါ ပှၤကညီတမူပှၤကညီတနီၤ, အဝဲဒီးဒ်သိးလံာ်မ့ၣ်အူကျဲဟီန့ၣ် ကဘၣ်လဲၤလၢဆၢကတီၢ်ဒီးလၢဝ့ၢ်ပူၤမ့ၢ်နီၤ, အဃိသတးန့ၣ် လဲၤလၢရှဲၣ်, လဲၤလၢရှဲၣ်ဒီးအဝဲန့ၣ်န့ၣ် အဝဲပှၤတဲဝဲဒၣ်မ့ၢ်နီၤ, မ့ၢ်အီၤလဲၣ်န့ၣ် အဝဲ ဖဲန့ၣ်မ့ၢ်နီၤ, မ့ၢ်အီၤလဲၣ်န့ၣ် အဝဲနုာ်လီၤဘၣ်ဖဲန့ၣ်ဒီး အဝဲလံာ်မ့ၣ်အူတဲဘၣ်ဝဲဒၣ်အကါလၢအတဟးဃုာ်လီၤတခီ, မ့ၢ်အီၤလဲၣ်န့ၣ် အစုကနိးခိးကနိးပျံၤတၢ်, ဆိကမိၣ်ဝဲသးလၢပှၤကညီ assassinate ပှၤကညီကကူးသံမၤသံအီၤဒ်န့ၣ်အသိး, အဃိသတးန့ၣ်န့ၣ် အဝဲဟံးထီၣ်ဂ့ၢ်ဝီလၢပှၤမီဝဲဒၣ် လံာ်မ့ၣ်အူအဝဲန့ၣ် ဟံးထီၣ်ဂ့ၢ်ဝီ, ဒီးအဝဲန့ၣ်န့ၣ် ဟံးထီၣ်ဂ့ၢ်ဝီ, ဒီးအဝဲန့ၣ် မ့ၢ်ဝဲဒၣ်ပှၤ မီမ့ၢ်လံာ်မ့ၣ်အူန့ၣ် ကဘၣ်ဝဲဒၣ်တၢ်ကမၣ်ထုးထီၣ်န့ၢ်ဝဲအဂီၢ်ရၤကလဲၣ်ကလဲၣ်မ့ၢ်နီၤ, အဝဲန့ၣ်န့ၣ် ပှၤလၢအသိၣ်တဂ့ၤသးဒိၣ်ဝါန့ၣ် လဲၤကမၣ်လံလၢ လံာ်မ့ၣ်အူအကျဲ, ပယီၤတၢ်ကတိၤဘၣ်န့ၣ် ယီၤဝဲန့ၣ်အံၤဒီးငၣ်လံ, ယီၤဝဲန့ၣ် ယီၤဝဲအံၤဒီးငၣ်လံ, ယီၤဝဲကစၢ်အံၤဒီးငၣ်လံ အဲၣ်ဒိးသးမ့ၢ်, အဃိသတးန့ၣ် မ့ၢ်အီၤလဲၣ်န့ၣ် တၢ်အိၣ်မူအိၣ်ဂဲၤန့ၣ်မ့ၢ်ဝဲဒၣ်တၢ်ဝဲန့ၣ်, ဒီးဆူမဲာ်ညါတခါန့ၣ် အဝဲ တၢ်ကစီၣ်န့ၣ် အဝဲယဟံးန့ၢ်လၢအဝဲန့ၣ် ခေတ်သစ် Media ပူၤကွဲးလီၤဝဲဒၣ်, အဝဲန့ၣ်န့ၣ် ဖဲမဟါန့ၣ် အဝဲလီၤတဲာ် ပကတဲလဲၣ်န့ၣ် PDF လၢအအိၣ်လၢစကဲသ့ၣ်တဖၣ်န့ၣ် အဝဲ အဂီၢ်န့ၣ်မ့ၢ်နီၤ အဝဲဒၣ် လဲၤကျါလီၤဝဲ ဒေါ်အောင်ဆန်းစုကြည် အဂီၢ် ဒီးကဆဲးလီၤဒီးမ့ၣ်ပိၢ်အသၢ ဒီးပယီၤဖၠူၣ်စီထံန့ၣ် ကအိၣ်ထီၣ်ဝဲမံၤဟီ ယဒိးသန့ၤဘၣ်. အဝဲလဲၤကျါအီၤတၢ်ဂီၤန့ၣ် ဒီးတၢ်ဂီၤလီၤဒီး မ့ၢ်ပာ်လီၤဒီးပာ်လီၤညါ အဝဲလဲၤထိၣ်ဝဲန့ၣ် လဲၤထိၣ်ဝဲန့ၣ် တဲဝဲဒၣ် လဲၤထိၣ်ဝဲန့ၣ် အဝဲ တစိၢ်ဖိလီၤလၢဘၣ်မ့ၣ်ပိၢ် ဘၣ်မ့ၣ်ပိၢ်ဒီးတၢ်ဂီၤမူဖျါယဲၢ်ဃဲ ဘၣ်မ့ၣ်ပိၢ်ဘၣ်တကိးကိးဝဲဒၣ် ဒ်သိးကသံၣ်သရၣ်မုၣ် ကိးဝဲဒၣ်ကါမုၣ်ဂၤတၢ်တလဲၤဘၣ်ဒီးက့ၤယိးဝဲဒၣ် တဲတစိၢ်ဖိဒီးသံဝဲဒၣ် အဝဲန့ၣ်တခါ ဒီးဆူမဲာ်ညါတထံၣ်န့ၣ် လၢအဝဲန့ၣ် ယဟံးန့ၢ် တာချီလိတ် တာချီလိတ် အဝဲ New Agency အပူၤန့ၣ်ခါန့ၣ် အဝဲတနံၤညါအံၤန့ၣ် KIA KIA နုာ်လီၤဒုးဝဲဒၣ် အဝဲ KIA နုာ်လီၤဒုးဝဲဒၣ် ကိးဝဲတၢ်လီၢ်တတီၤန့ၣ်တမံၤလဲၣ်နီၤ အဝဲနုာ်လီၤဒုးဝဲဒၣ်တၢ်လီၢ်တတီၤန့ၣ်ဒီး အဝဲ မၤန့ၢ်ဝဲဒၣ် ပယီၤ ခီပညီန့ၣ် ဖဲ KIA တၢ်လီၢ် အဝဲတၢ်လီၢ်ဒီး ဖဲသုးက့ခွံလီၤမ့ၢ်နီၤ သုးက့ခွံသုးရ့ၣ်ဃုန့ၣ် ပယီၤန့ၣ် ဖဲအခးလီၤတၢ်ကဘီယူၤဝံၤဒီး သုးက့ခွံသုးရ့ၣ်ဃုန့ၣ် အဝဲကအဲၣ်ဒိးရှဲဝဲ လၢရှဲအဃိသတးန့ၣ်န့ၣ် ပယီၤလၢအအိၣ်ဝဲဒၣ်လၢဝ့ၢ်ဝါနၢ်ပၤထံ ရဲစခန်း တဖျၢၣ်န့ၣ် အဝဲ ပကတဲလၢခိးဝဲဒၣ်က့န့ၣ် KIA လဲၤနုာ်လီၤဒုးအီၤဒီးသံတ့ၢ်ဝဲဒၣ်ဖဲန့ၣ်သၢဂၤ ဒီးမၤန့ၢ်ဝဲဒၣ်စုကဝဲၤန့ၣ်လီၤ. အဝဲပထံၣ်ဘၣ်ဒီး တခါဒံးဘၣ်လၢစကဲန့ၣ် အဝဲတနံၤညါန့ၣ် ပှၤဖီၣ်န့ၢ်ဝဲဒၣ် ပယီၤအတလၢ်တခါန့ၣ် တၢ်ကစီၣ်တခါန့ၣ် အဝဲယဟံးန့ၢ်ဝဲဒၣ်လၢ အဝဲ ယဟံးန့ၢ်ဝဲဒၣ်လၢ အဝဲန့ၣ်မ့ၢ် အဝဲ ခေတ်သစ် Media ပူၤလီၤမ့ၢ်နီၤ အဝဲဖီၣ်န့ၢ်ဝဲဒၣ် ပယီၤအတဆိၣ်န့ၣ်ခံဂၤ SAC အတဆိၣ်ခံဂၤ ယထံၣ်တၢ်စၢဃာ်အီၤဒ်န့ၣ် ဒီးဆူမဲာ်ညါတထံၣ်န့ၣ် အဝဲ တၢ်လၢယအဲၣ်ဒိးတဲန့ၣ် အဝဲတၢ်ကစီၣ်တခါန့ၣ် ယဟံးန့ၢ်လၢ Irrawaddy အပူၤ တနံၤညါအံၤန့ၣ် အဝဲဖဲပှၤအိၣ်လၢမဲဆီးန့ၣ် တဲဝဲဒၣ် ပယိၤအပၢၤကီၢ်နုာ်လီၤဃိတၢ် ဒီးမၤန့ၢ်ဝဲဒၣ်တၢ်စုကဝဲၤဂီၢ်မုၢ်မ့ၢ်နီၤ ဒ်သိး sniper ဒ်သိး 308 မ့ၢ်ဂ့ၤ ဒီး sniper ဒီးအိၣ်ကလုာ်ကလုာ်ဒီးကပၤဒီးထူထူတနီၤမ့ၢ် ကျိအဂုၤအဂၤကပၤမ့ၢ် ကျိခဲလၢာ်န့ၣ် ခိၣ် 50 ဘျဲၣ်မ့ၢ်နီၤ ကျိခဲလၢာ်န့ၣ် ခိၣ် 50 ဘျဲၣ်န့ၣ် တၢ်သ့ၣ်ညါဘၣ်လၢ Irrawaddy အတၢ်ကစီၣ်ကွဲးပာ်ဖျါထီၣ်န့ၣ်လီၤ. ဆူမဲာ်ညါတထံၣ်တၢ်လၢယအဲၣ်ဒိးတဲန့ၣ် အဝဲ ခဲအံၤန့ၣ် North Korea ဒီး South Korea န့ၣ် စးလိာ်အသးလံ. ဖဲမဟါပူၤကွံာ်န့ၣ် အဝဲ North Korea န့ၣ် ခးဝဲဒၣ်အကျိချံ တဲဝဲတစှၤန့ၣ် အဖျၢၣ် 30 ဘၣ် ဒိယံၤ rocket န့ၣ် ခးဝဲဒၣ်ဝံၤဒီးတနံၤညါန့ၣ် အဝဲန့ၣ်န့ၣ် ကဘီယူၤဒုးသုးမး တဲဝဲဒၣ်ဒိထီၣ်ဝဲကဘီယူၤန့ၣ် ပျးသးလၢကီၢ်ဆၢကီၢ်ဆၢမး အိၣ်ဝဲဒၣ်အဘ့ၣ် 180 ဒီးမၤတၢ်အိၣ်ညီတဘၢဘၢညါယါ တဲဘ့ၣ် 180 180 န့ၣ် ခီပညီယူၤဝဲဒၣ်လၢထံဆၢကီၢ်ဆၢ ဒီးတကးဒံးဘၣ်န့ၣ် အဝဲ ပကတဲလၢအဝဲန့ၣ်န့ၣ် ဒီးလၢ South Korea စ့ၢ်ကီးန့ၣ် တဟ့ၣ်ဘၣ်ဆူဘၣ် တဘျီဃီန့ၣ် ယူၤထီၣ်ဝဲဒၣ် 80 ဒီးခဲလၢာ်ခဲဆ့ဒီး အဝဲန့ၣ် ပာ်ဖှိၣ်ဒီးအမဲရကၤတၢ်န့ၣ် တဲဒၣ်လၢ ကဘီဒုးသုးန့ၣ် ခဲလၢာ်န့ၣ် ဒီးပာ်ဖှိၣ်ဒီး helicopter မ့ၢ်တၢ်မနုၤသ့ၣ်ညါဘၣ် တဲလီၤကွဲးဒံးကွဲးယါန့ၣ် အဃိသတးန့ၣ် အဝဲယူၤထီၣ်စ့ၢ်ကီးဝဲန့ၣ် အဘ့ၣ် 240 ခီပညီအါလီၤန့ၣ် North Korea အဃိသတးန့ၣ် ထံကီၢ်တဘ့ၣ်တဘ့ၣ်န့ၣ် တၢ်ဖံးဆၢဆူၣ်ထီၣ်လံ အဃိသတးန့ၣ်န့ၣ် နၤယၤပဝဲကညီဖိန့ၣ် ပကမၤဒ်လဲၣ် ပကဆိကမိၣ်ဒ်လဲၣ် ပကလဲၤဒ်လဲၣ် မ်သုကဘၣ်မုာ်ထီဘိတက့ၢ်. အၤမ့ၣ်.